ဂီၤနံၤဟါလၢအဂ့ၤလီၤနီၤ ယပှၤကလုာ်ကီၢ်ချၢကီၢ်ပူၤ, ဒီးတဂီၤညါန့ၣ်နီၤ, တၢ်လၢယကဒုးသ့ၣ်ညါလီၤဝဲဒၣ် ယပှၤကလုာ်လၢကီၢ်ချၢကီၢ်ပူၤ, ဒ်သိးဒီးဒိးန့ၢ်ဘၣ်တၢ်ကစီၣ်အသိးန့ၣ်လီၤနီၤ. တၢ်ကစီၣ်န့ၣ် ပကတဲဒ်လဲၣ်န့ၣ် ပှၤဆှၢထီၣ်န့ၢ်ယၤနီၤ, တဲဝဲလၢဒၣ်ဖဲမဟါကၢၤနီၤ, လၢပသ့ၣ်ဂီၤန့ၣ် မဟါန့ၣ် ကဘၣ်အသီ 10, အကဘၣ်အသီ 10 နီၤ, အသီ 10, 6 လါဘဲအသီ 10, 2026 အနံၤန့ၣ်နီၤ, သုးက့ 4 လဲၤကွဲးလီၤဝဲဒၣ်မ့ၣ်ပိၢ်နီၤ, လဲၤကွဲးလီၤဝဲမ့ၣ်ပိၢ်ဒီး drone န့ၣ်နီၤ, သၢဖျၢၣ်, လၢဝဲခံဖျၢၣ်န့ၣ် လီၤတဲာ်လၢဒၣ်ထံဖိဝါခံ, လၢဝဲတဖျၢၣ်ဃီန့ၣ် လီၤတဲာ်လၢထံဆၢကီၢ်ဆၢလီၤနီၤ. ဖဲဒၣ် ဖဲမဟါကၢၤန့ၣ်နီၤ, လၢပသ့ၣ်ဂီၤမဟါကၢၤန့ၣ်နီၤ, ဖဲမဟါကၢၤတနံၤန့ၣ်နီၤ, ပကတဲလၢနသုးက့ 4 လဲၤကွဲးလီၤဝဲဒၣ်မ့ၣ်ပိၢ်န့ၣ် သၢဖျၢၣ်နီၤ, လၢဝဲခံဖျၢၣ်လီၤတဲာ်ထံဖိဝါခံ, လၢတဖျၢၣ်လီၤတဲာ်လၢကီၢ်ဆၢ လၢကီၢ်ဆၢန့ၣ် သးကွၢ်ဂၤ ဖံးတဲလၢပှၤဘၣ်မူဘၣ်ဒါဖဲန့ၣ်တဂၤ, မ့ၢ်အိၣ်ဘၣ်အိၣ်တံၢ်ဒီးသုဂၤလီၤတဲာ်န့ၣ်, ကိးလီၤသးမးတဟူဘၣ် တဲဝဲဒၣ်အဃိန့ၣ် တဲလၢကဘီဒီးပှၤတဂ့ၤ, လီၤတဲာ်ဝဲပူပနၢ်ဟူအကလုာ်ဒီး တဲဝဲဒၣ်. အဃိန့ၣ်မ့ၢ်တၢ်ဒုးသ့ၣ်ညါသုလီၤနီၤ, ဒီးတဂီၤညါန့ၣ် တၢ်လၢယအဲၣ်ဒိးတဲဒုးဆူညါဟီန့ၣ်နီၤ, ဘၣ်ထွဲလၢထွံၣ်ဘှဲမဲာ်မး သုးက့ 4 အထွံၣ်ဘှဲမဲာ်, တရံးဆၣ်မူဂ့ၤအထွံၣ်ဘှဲမဲာ်တဒုန့ၣ် ပကတဲလၢန့ၣ် နတဘၣ်လဲၤထိၣ်သတြီၤသးဒီး ပှၤဖိသၣ်ဆိကဘ့ၣ် ဟဲမၤတၢ်ပၢၢ်ဆၢဖဲမဟါတဂ့ၤ, နတၢ်လဲၤခီဖျိအါဒၣ်လံန့ၣ်, အဃိန့ၣ် နမ့ၢ်လဲၤထိၣ်သတြီၤသးဒီး ပှၤကတဲလၢနသးပှၢ်နကသံဒီး နလဲၤထိၣ်သတြီၤသးဒီး ဖိဒံဖိသၣ်နီၤ, ဖိဒံဒီးဖိသၣ်နီၤ, ဘၣ်ဆၣ်တက့ၢ် အဲၣ်ဒိးတဲဘၣ်ထွံၣ်ဘှဲမဲာ်တဒုဝဲန့ၣ် နတဲလၢနီၤ ယတအဲၣ်ဒိးမၤစၢၤ သုးက့ 4 ဘၣ်မး, သုးက့ 4 န့ၣ်နီၤ, လၢအပူၤကွံာ်န့ၣ် ယမၤစၢၤအါဒၣ်လံ. နဟဲမၤသုးမဟါလီၤနီၤ, နတသ့ၣ်ညါတၢ်နီတမံၤဒံးဘၣ်, နမဲာ်သးဘၣ်တဖးန့ၣ်ဝဲယကွၢ်န့ၣ် နကၠီၣ်ဖးဖးတဖးဖးလီၤ. ယဟဲတုၤလၢကီၢ်ချၢအံၤန့ၣ်န့ၣ်, ယမၤစၢၤဘၣ်သုးက့ 4 ထဲလဲၣ်န့ၣ်နီၤ, ပှၤကသ့ၣ်ညါနီၤ ခိၣ်နၢ်လၢ နမ့ၢ်တနာ်ဘၣ်န့ၣ် နလဲၤသံကွၢ်ဖဲဘါဘီၣ်ရူ ပှၤပၢၤစ့ သရၣ်မုၣ်တဂၤန့ၣ် ယကိးမံၤတဘၣ်, ပှၤပၢၤစ့အဝဲအိၣ်ဖဲရူန့ၣ်နီၤ, သရၣ်မုၣ်တဂၤန့ၣ် အသဝီအိၣ်လၢထူလၢၢ်လီၤ. အဃိန့ၣ်နလဲၤစးကွၢ်နီၤ, လၢအပူၤကွံာ်လၢဒၣ် KTLA တဂဲၤဆၢထၢၣ်ဒံးဘၣ်န့ၣ်နီၤ, ပကတဲအံၤလဲၣ်န့ၣ် ပမၤစၢၤပှၤလၢကီၢ်ချၢမၤစၢၤန့ၣ် စ့န့ၣ်ကလီၤ စ့န့ၣ်ကအိၣ်အကလီၢ် 30 ဘျဲၣ်ဘျဲၣ်, ပမၢပှ့ၤကျိ ပမၢပှ့ၤကျိချံ, တခိၣ်တပှ့ၤဘၣ် ကျိချံတသိၣ်တပှ့ၤဘၣ်. လဲၤပှ့ၤဒၣ်မနုၤလဲၣ်န့ၣ်နီၤ, လဲၤပှ့ၤလၢ ပကတဲဒၣ်လၢတၢ်ထီကိၣ်နီၤ, လၢတၢ်ခူၣ်ခဲခူၣ်လၢ ခူၣ်လီၤမၢ်ပကစ့ၢ်ကလိ ခူၣ်လၢပထံကျိနိကျိ, တၢ်ထီကိၣ်လဲၤယ့ဧါ ကိးယဲလဲၣ် ဘိလံၤစဲၣ်ကရၢန့ၣ်မး ဘိလံၤစဲၣ်ကရၢန့ၣ်မး လၢတၢ်ဘီကျဲအဘီ ခဲအဘီထူအဘီထး ခူၣ်ထးခူၣ်ခဲလီၤန့ၣ်မး, အဃိန့ၣ် ပမၤစၢၤအါဒၣ်လံ တဲနၤ, အဃိန့ၣ် နဟဲမၤသုးတၢ်ပၢၢ် နဟဲမၤတၢ်ပၢၢ်ဆၢမဟါလီၤ, နတသ့ၣ်ညါပှၤ နတသ့ၣ်ညါပှၤအလံာ်အပူၤနီတမံၤဘၣ်. နဟဲမိာ်ကၠိဒီးယဲန့ၣ်တဂ့ၤ, နတသ့ၣ်ညါပလံာ်အပူၤနီ ဖဲနမိၢ်အလံာ်အပူၤဝဲန့ၣ် နတသ့ၣ်ညါဘၣ်. နမိၢ်အလံာ်ပူၤ နဟဲမၤတၢ်ပၢၢ်ဆၢမဟါလီၤ, နတသ့ၣ်ညါပလံာ်အပူၤနီတမံၤဒံးဘၣ်. အဃိန့ၣ် ပကတဲလၢပမၤစၢၤတ့ၢ်လၢအပူၤကွံာ်န့ၣ် အါဒၣ်လံ, အဃိန့ၣ်တၢ်အဘျုးတၢ်အဖှိၣ်လၢပဂီၢ်တအိၣ်ဘၣ်အဃိန့ၣ်ဒီး ပပတၢၢ်ဝဲဃီ ပပတၢၢ်ဝဲဃီ, ပမၤစၢၤအါဒၣ်လံ, ပကတဲဒ်လဲၣ်န့ၣ် ခီဖျိလၢတၢ်ဘျုးတၢ်ဖှိၣ်လၢထံဖိကီၢ်ဖိဒီးကမျၢၢ်အဂီၢ် တအိၣ်ဘၣ် ကျိတခိၣ်တပှ့ၤဘၣ် ကျိချံတသိၣ်တပှ့ၤဘၣ်အဃိန့ၣ် ကဲဘျုးကဲဖှိၣ်လၢသုသ့ၣ်ကစၢ်အဂီၢ်အဃိန့ၣ်မး ပပတၢၢ် ကဲဘျုးကဲဖှိၣ်လၢဒၣ်ဟံၣ်ဖိဃီဖိအဂီၢ် ကစၢ်အဂီၢ်အဃိန့ၣ် ပပတၢၢ်ဃီ လၢခံ KTLA ဂဲၤဆၢထၢၣ်ဘၣ်ဒီး ပဆီၣ်ထွဲလၢ KTLA ဃီ, အဃိန့ၣ်နသ့ၣ်ညါပလံာ်အပူၤနီတမံၤဘၣ်, က့ၤနုာ်လီၤဆူနမိၢ်အလံာ်ပူၤန့ၣ် ယတအဲၣ်ဒိးတဲတၢ်ဒီးနၤဘၣ် ယတအဲၣ်ဒိးတဲတၢ်ဒီးနၤဘၣ်, ယအဲၣ်ဒိးဆိၣ်သံဝဲနၤဃီနီၤ, အဃိန့ၣ် နသ့မၤတၢ်ပၢၢ်ဆၢမဟါလီၤ, သုကထံၣ်ဒီးပှၤကီၢ်ချၢန့ၣ် မ်တကဲဘျုးကဲဖှိၣ်လၢအပှၤကလုာ်အဂီၢ်ဘၣ်, တမၤဘျုးမၤဖှိၣ်သုးက့လွံၢ် သုးက့လွံၢ်န့ၣ် ပမၤဘျုးမၤဖှိၣ်အါဒၣ်လံ. အဃိန့ၣ် ခီဖျိလၢပမၤဘျုးမၤဖှိၣ်တၢ်အဖီခိၣ်န့ၣ်နီၤ, တၢ်ဘျုးတၢ်အဖှိၣ်တအိၣ်ဘၣ်အဃိန့ၣ် ယအဲၣ်ဒိးတဲဒၣ်ဒ်န့ၣ်လီၤနီၤ. နဟဲဖးဒီးမဟါလီၤ, နဟဲမၤတၢ်ပၢၢ်ဆၢမဟါလီၤ, နပာ်ဟဲထီဒုၣ်ထီဒါ နပာ်ဟဲဆိၣ်ဟဲထုယၤနီၤ, အဃိန့ၣ်က့ၤနုာ်လီၤဆူနမိၢ်အလံာ်ပူၤန့ၣ်, မ့တမ့ၢ်က့ၤနုာ်လီၤဆူဒၣ်တရံးဆၣ်မူဂ့ၤအမါလံာ်ပူၤန့ၣ် ပှၤဟဲတဲယၤန့ၣ် လဲၤထိၣ်ဒီးနတြီသးလၢဖိဒံဒီးဖိသၣ်တဂ့ၤ တဲဝဲဒၣ်, နသးပှၢ်လံနီၤ နမ့ၢ်လဲၤထိၣ်တြီဖိဒံဖိသၣ်န့ၣ် ပှၤကတဲနလီၤဖိသၣ် နလီၤဖးဒိၣ် ဘၣ်တဲဒုးဘၣ်တဲတကဲး. အဃိန့ၣ် တဂီၤယအဲၣ်ဒိးတဲလၢၤဘၣ် ပတဲထွံၣ်ဘှံးမဲာ်, တရံးဆၣ်မူဂ့ၤအထွံၣ်ဘှံးမဲာ်ဒ်ဝဲန့ၣ်နီၤ. ဘၣ်ဆၣ်ဒီးယအဲၣ်ဒိးတဲအါမး ပှၤကညီန့ၣ်အိၣ်ဒီးအသိးသ့ၣ် အိၣ်ဒီးအလၤကပီၤ, အိၣ်ဒီးပကတဲလၢအိၣ်ဒီးအသဲခါမး, အဃိန့ၣ် ယတအဲၣ်ဒိးတဲလိာ်သးအါအါဘၣ်, ယတအဲၣ်ဒိးဆိၣ်လိာ်သးအါဘၣ်, တၢ်ဆိၣ်န့ၣ်ပဆိၣ်သ့လီၤ. ဘၣ်ဆၣ်တကဲ တၢ်တဲလၢပတဲန့ၣ် ပဘၣ်တဲလီၤနီၤ, အဃိဒီးကဟဲထီၣ်ဒီးတၢ်ဆိၣ်တၢ်ထု ဒ်န့ၣ် ပတအဲၣ်ဒိးတဲလိာ်သး ပတအဲၣ်ဒိးမၤလိာ်သးဘၣ်နီၤ. တရံးခးဘြံးမဲာ်နီၤ ဝါထူထူဧါ က့ၤဝးဒီးဆူနမူဒံးပူၤန့ၣ် နအဲၣ်ဒိးတဲယၤဒီးတဘျုးဘျီလံ ဘၣ်ဆၣ်ပှၤတဲယၤ ယတအဲၣ်ဒိးမၤဆူနကျါဘၣ် နကဲပှၤသူၣ်စၢ်သးဘီၣ် နကဲ နလီၤလၢယလံၤ နလီၤလၢယဖိလီၤ. အဃိန့ၣ် ယတအဲၣ်ဒိးတဲတၢ်ဘၣ် လၢအပူၤကွံာ်နတဲလၢယတအဲၣ်ဒိးပာ်ဖျါယမဲာ်ဘၣ် မ်မ့ၢ်ယဲယတဘူးဒီး လၢအပူၤကွံာ်န့ၣ် ယပာ်ဖျါဒီးယမဲာ်လီၤနီၤ နတထံၣ်ဘၣ်ဟီ ဖဲဆၢကတီၢ်ဝဲဒီး ယတအဲၣ်ဒိးပာ်ဖျါဒီးယမဲာ်လီၤဘၣ် ယသးဘၣ်အုၣ်ဝဲဒၣ်သုးက့လွံၢ် ယသးဘၣ်အုၣ်ဝဲဒၣ်သုးက့လွံၢ်နီၤ အဃိန့ၣ် တအဲၣ်ဒိးပာ်ဖျါဒီးယမဲာ်ဘၣ်နီၤ. ထွံၣ်တရံးဆးဘြံးမဲာ် ယဝးလၢဆူနမူဒံးပူၤန့ၣ်နီၤ ယဝးလၢတရံးဆးမူဂ့ၤအမါဒံးပူၤ.